ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 21 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤဒီး တၢ်ကစီၣ်ခိၣ်တီအိၣ်ဝဲခံထံၣ်နီၤ. တၢတထံၣ်န့ၣ် သုးက့နွံနီၤ, ပဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ်ဒီး KNDO ကညီကသးကရၢသုးမုၢ်ဒိၣ် လၢထီၣ်မၤန့ၢ်ဝဲဒၣ်ဒုၣ်ဒါသုးကလၢၤ ကမျၢၢ်ဖိတဖၣ် မၤလၤကပီၤဝဲအီၤနီၤ တၢ်ကစီၣ်ပာ်ဖျါ. ခံဘိတဘိန့ၣ် မ့ၢ်ဝဲဒၣ်လၢ ဒုၣ်ဒါကဘီယူၤလၢတၢ်ခးအီၤဖဲမဟါတနံၤနီၤ, လၢတၢ်ဘၣ်ဒိတဘ့ၣ်က့ၤကၠီလီၤဝဲလၢဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်တတီၤတနံၤညါအံၤ ကဆ့ၣ်သုးမုၢ်ဒိၣ်သ့ၣ်တဖၣ်တၢ်နုာ်လီၤခးဒီး ခးထးဒီးဟးဂီၤဝဲဒၣ် ဟးဂီၤလီၤကလဲဝဲခဲလၢာ်တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. မဟါတနံၤနာ်က့န့ၣ် ယတဲလၢတၢ်ကစီၣ် ကဆ့ၣ်ခးလီၤတဲဝဲဒၣ် ကဘီယူၤနီၤ, ကဘီယူၤန့ၣ် တၢ်ခံနံၤခံဘ့ၣ်နီၤ, ခးဘၣ်ဒိဝဲဒၣ်ခံဘ့ၣ်, အဝဲတဘ့ၣ်န့ၣ်ကၠီလီၤ, အဝဲတဘ့ၣ်လီၤတဲာ်လီၤကလဲနီၤ, အူထီၣ် ပှၤနီၣ်ကဘီယူၤဖိသံလၢာ်နီၤ. မ့မ့ၢ်လၢမ့ၢ်အီၤလဲၣ်အပှၤဃီဒီး တဲဝဲဒၣ်လၢ မ့ၢ်အီၤလဲၣ်ပှၤမး မ့ၢ်အီၤလဲၣ်ကစၢ်လီၤနီၤ, လၢ အတစီၤမ့ၢ်ထူနီၤ, စီၤမ့ၢ်လဲၣ်န့ၣ် တဲဝဲလၢ ကဘီယူၤန့ၣ် တၢ်စဲးဟးဂီၤတၢ်လီၤတဲာ်လီၤနီၤ. ဘျီယကတဲဆိလၢ သုးက့နွံနီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢ သုးက့နွံပၢပြးလီၢ်ကဝီၤနီၤ, ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ် ပဝဲဒၣ် KNLA နီၤ ကညီထူၣ်ဖျဲးသုးမုၢ်ဒိၣ်ဒီးနီၤ KNDO ကညီကသးကရၢသုး KNDO သုးသ့ၣ်တဖၣ်နီၤ, ထီၣ်မၤန့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤ ခဲလၢာ်န့ၣ်ဃိးဖျၢၣ်နီၤ. ကန့ၣ်အသိးန့ၣ် ပဝဲဒၣ် ကမျၢၢ်ထံဖိကီၢ်ဖိလီၢ်ကဝီၤဖိဖဲန့ၣ်တဖၣ်န့ၣ် ဖဲတနံၤညါ လါမ့ၤ 21 သီန့ၣ် မၤလၤကပီၤဝဲဒၣ် အိၣ်ဝဲဒၣ်အဂ့ၢ်န့ၣ်နီၤ, ပာ်ဖျါဝဲဒၣ်ပသ့ၣ်ညါဘၣ်န့ၣ်လီၤနီၤ. ဒီးပဝဲဒၣ်သုးက့နွံလီၢ်ကဝီၤနီၤ, ကီၢ်ကၠီၣ်တဲၣ်ဒီးကီၢ်ပယီၤအဆၢနီၤ, ကွဲးလံာ်န့ၣ်မဟါလၢ တၢ်ခံအစံးတၢ်ကစီၣ်လီၤနီၤ, မၤန့ၣ်ကွဲးလၢကီၢ်ကၠီၣ်တဲၣ်ဒီး ကညီကီၢ်အဆၢနီၤ, အဘျီကွဲးဒီးပယီၤ ကွဲးလံာ်ပယီၤလံာ်မ့ၢ်ဖျါ ကွဲးဒၣ်လၢပယီၤကီၢ်ဆၢ, အနီၢ်နီၢ်ပကွဲးလၢပညါဝဲဒၣ်ကစၢ်ကညီကီၢ်အဆၢန့ၣ် သ့ခဲလၢာ်လီၤနီၤ, အကကွဲးလၢကီၢ်ပယီၤဒီး ကီၢ်ကၠီၣ်တဲၣ်ကီၢ်ပယီၤအဆၢနီၤ. ဒီတကျိၤနီၤ မဟါပထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤမိၤဖိက့ၤသုးကလၢၤဝံၤလီၢ်ခံနီၤ, ဒီးသုးကလၢၤလၢအဂၤသ့ၣ်တဖၣ်မ့ၢ်ဝဲဒၣ် မီဖါသူနီၤ, တၢ်လဲၣ်နီၤ, တခီဘံၣ်ကွံ ပလူတူၢ် ချၢၣ်ဒ့ မီၤကွံလူၢ်ဒီးလ့ဂီၤနီၤ. တၢ်လီၢ်သ့ၣ်တဖၣ်န့ၣ် ခဲလၢာ်ဒုၣ်ဒါသုးမီၤစိရိၤသုးကလၢၤန့ၣ် အိၣ်ဝဲဒၣ်ဃိးဖျၢၣ်နီၤ, တၢ်သ့န့ၢ်ဝံၤအိၣ်ဝဲဒၣ်န့ၣ် ခဲအံၤန့ၣ် ပမၤလၤကပီၤက့ၤဝဲဒၣ် ပဝဲဒၣ်ကညီ ဒီကလုာ်တဖျၢၣ်သုးမုၢ်ဒိၣ် KNDO သုးမုၢ်ဒိၣ် အိၣ်ဝဲဒၣ်န့ၣ် အဝဲဒၣ်ပာ်ဖျါဝဲဒၣ်န့ၣ်လီၤနီၤ. ပဝဲဒၣ် KNLA န့ၣ် သုးရ့ၣ် 22 နီၤ, ပှၤဘၣ်မူဘၣ်ဒါတဂၤ စံးဝဲဒၣ်နီၤ, ပဝဲဒၣ်သုးမုၢ်ဒိၣ်သိၣ်ဒူလၢထီၣ် လဲၤထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤ လဲၤထီၣ်ဒုးတၢ်သ့ၣ်တဖၣ်နီၢ်ခဲအံၤန့ၣ် ပမၤလၤကပီၤန့ၢ်အီၤမးနီၤ, အဓိကန့ၣ် မၤလၤကပီၤန့ၢ်သိၣ်ဒူဖိသ့ၣ်တဖၣ်နီၤ. ဘၣ်မနုၤအဃိလဲၣ်န့ၣ် လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး ပဝဲဒၣ် သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ရှဲလဲၣ်မၤပျီန့ၢ်ပှၤဒီး ကဲထီၣ်က့ၤဝဲ ကဲထီၣ်က့ၤဝဲလၢတၢ်သဘျ့လီၤနီၤ, ကဲတၢ်မုာ်တၢ်ခုအလီၢ်လၢယန့ၣ် ပဝဲဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်ဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ် ပဝဲဒၣ်သုးမုၢ်ဒိၣ်သ့ၣ်တဖၣ်ဒီး မၤလၤကပီၤဝဲဒၣ်န့ၣ် စံးဝဲဒၣ်န့ၣ်လီၤနီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢသုးက့နွံပၢပြးလီၢ်ကဝီၤနီၤ, တၢ်မၤလၤကပီၤဒီးပဝဲဒၣ်သုးမုၢ်ဒိၣ်သ့ၣ်တဖၣ်နီၤ, မၤလၤကပီၤသုးက့နွံပၢပြးလီၢ်ကဝီၤတၢ်လီၢ်တတီၤနီၤ, တၢ်လီၢ်ကျဲတကွဲးဖျါဘၣ်နီၤ, ဒီး မ့ၢ်ဝဲဒၣ်လၢသုးရ့ၣ် KNLA သုးရ့ၣ်သုးက့နွံတကပၤနီၤ, သုးရ့ၣ် 22 ဒီးသုးရ့ၣ် 101, မ့ၢ်လၢ ကညီကသးကရၢသုး လၢသုးက့နွံတကပၤနီၤ, သုးခဲလၢာ်န့ၣ် ပာ်အဝဲဒၣ်တၢ်မၤလၤကပီၤဝဲဒီး တၢ်တီခိၣ်ရိၣ်မဲမၤလၤကပီၤတီၢ်န့ၣ် မ့ၢ်ဝဲဒၣ်လၢပဝဲဒၣ် KWO နီၤ, ကညီပိာ်မုၣ်ကရၢလၢသုးက့နွံတကပၤ တီခိၣ်ရိၣ်မဲဝဲဒၣ် ဒီးကမျၢၢ်ထံဖိကီၢ်ဖိဒီးသးစၢ်ဖိသးစၢ်မုၣ်ကနီၤဖိခဲလၢာ်န့ၣ် ပှၤနီၣ်ဂံၢ်ဒီဒီကဝဲ 100 ဘျဲၣ်နီၤ, 100 ဃၣ်ဃၣ်နီၤ, 100 နီဘၣ်နီၤ, ဟဲထီၣ်ဝဲဒၣ်ဖဲပှၤမၤလၤကပီၤဝဲဒၣ်မူးသးဖှံန့ၣ်လီၤနီၤ. ကန့ၣ်အသိးန့ၣ် လၢသုးမုၢ်ဒိၣ်တကပၤနာ်က့ဒီး ဆူအါခါထီၣ်ဃီဆူမဲာ်ညါတပတီၢ်နီၤ, တၢ်သုးတၢ်မၤဃီန့ၣ် အိၣ်လၢသုးဒီး ကဘီၣ်လၢသုးတၢ်မၤသုးတၢ်ရဲၣ်တၢ်ကျဲၤနီၤ, ဒီးတၢ်ဖံးတၢ်မၤလၢဆူမဲာ်ညါန့ၣ် အိၣ်ဝဲအါဒံးနီၤ. ကန့ၣ်အသိးန့ၣ် တၢ်ဖံးတၢ်မၤလၢတၢ်မဲာ်ညါအသ့ၣ်ဂီၢ်န့ၣ် ပဝဲဒၣ်န့ၣ် ပကဘၣ်ရဲၣ်သဲကတီၤဃာ်ဘၣ်နီၤ, ပကဘၣ်ပာ်လီၤပာ် အဝဲဒၣ် တ တၢ်လဲၤကျဲမးနီၤ. ကန့ၣ်အသိးန့ၣ် ပဝဲဒၣ် KNLA န့ၣ် လၢသုးရ့ၣ် 22 ပှၤဘၣ်မူဘၣ်ဒါတဂၤ စံးဝဲဒၣ်န့ၣ်လီၤနီၤ. KNDO ဒီး KNLA သုးပာ်ဖှိၣ်သ့ၣ်တဖၣ်န့ၣ် လၢပဝဲဒၣ်သုးက့နွံပၢပြးလီၢ်ကဝီၤန့ၣ် ခါန့ၣ် ထီၣ်ဒုးဝဲဒၣ်သုးမီၤစိရိၤအိၣ်ဆီလီၤအသး ဆ့ကီၢ်စခါသ့ၣ်တဖၣ်ဒီး စးလၢလါမၤရှးတုၤလၢ လါမ့ၤ 19 သီ ဖဲအပူၤကွံာ်နီၤ, တၢ်သ့န့ၢ်ဝဲဒုးအသုးမီၤစိရိၤသုးကလၢၤန့ၣ် အိၣ်ဝဲဒၣ်ဃိးဖျၢၣ်န့ၣ် ပာ်ဖျါဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲဒၣ်သုးက့နွံလၢတၢ်မၤနၢၤဒိၣ်ဒိၣ်မုၢ်မၤတဲသ့လီၤနီၤ, သၢလါကတီၢ်ကိးပူၤဒီး သ့န့ၢ်ဝဲဒၣ်သုးကလၢၤခဲလၢာ်ဃိးဖျၢၣ်နီၤ, ကရၢ ဒုးတက့ၢ်လီၤနီၤ ခါဆ့ဆ့လီၤနီၤ. ဖဲခးန့ၢ်ဝဲမဟါန့ၣ် ဘၣ်ကၢၤလၢသီခံသီနီၤ, ဖဲအပူၤတ့ၢ်ဝဲခးဝဲဒၣ်န့ၣ်ခးန့ၣ် တနံၤဒီးဂီၤမုၢ်ထူၣ်မးနီၤ, တဒ်ဘၣ် တသီဒီးဂီၤမုၢ်ထူၣ်နီၤ, တသီမး, တယဲၢ်, အဝဲဒၣ်တသီဘျဲၣ်ဒီး တၢ်တသီဒီး 24 နၣ်ရံၣ်မးနီၤ, ပာ်ဖဲ 36 နၣ်ရံၣ်အတီၢ်ပူၤန့ၣ် ထီၣ်သ့န့ၢ်ဝဲ ဖဲမဟါကိၣ်န့ၣ်လၢ မခွံလူၤန့ၣ်ပှၤနီၤ, ဒီးမ့မ့ၢ်လၢမီၤဖိက့ၢ်အီၤဒီး 6 နၣ်ရံၣ် 7 နၣ်ရံၣ်အတီၢ်ပူၤလီၤမးနီၤ, အနံၤတဝၢ်လီၤနီၤ, ထီၣ်ခးဝဲဒၣ်လၢ အနၢ်မုၢ်ဃ့ၢ်လီၤ 1 နၣ်ရံၣ် 2 နၣ်ရံၣ်လၢ မုၢ်နၤခီတစဲးလီၤဒီး သ့ဝဲန့ၣ်လီၤမးနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤမး, သုးက့နွံတၢ်မၤဒၢးဖးဒိၣ်တမံၤလီၤနီၤ. နာ်က့သုးကလၢၤန့ၣ် ခဲတပာ်ဖျါအီၤန့ၣ် ပသ့ၣ်ညါလၢအပူၤကွံာ်တဲဝဲန့ၣ် ကအိၣ်ထီၣ်ဝဲဒၣ်ဖဲလီၢ်ကဝီၤဖဲန့ၣ် ကအိၣ်ဝဲဒၣ် နီၢ်တယၢ်လူၢ်နီၤ, မ့မ့ၢ်ပယီၤကိးဝဲလၢ ကလၤမၢ်တီၣ်တရၣ်, အဝဲဒၣ် ကလီၤသူမုၢ်ကစၢၢ်မးတဲယနီၤ, ကလီၤသူမုၢ်ကစၢၢ်လၢ ကိးလၢနီၢ်တယၢ်လူၢ်က့နီၤ, ကအိၣ်ဖဲန့ၣ်တဖျၢၣ်နီၤ. မ့မ့ၢ်လၢလီၤဒီးသူမွဲကျိလၢနံၤ လၢလၢခီတီၤဒီး ကအိၣ်ဒၣ်မဲာ်တဝီ ပတဲကိးကၠီန့ၣ်နီၤ, ကအိၣ်ဒၣ်န့ၣ်ဝဲလီၤ. မ့မ့ၢ်လၢအဂၤတအိၣ်လၢၤ ကအိၣ်ဒီးတၢ်ကိးပူၤမးနီၤ, လၢ ဗျူဟာစခန်းန့ၣ် လၢတကျီၢ်ကတံၤနီၤ, ရှမ်းယိၤသ့ၣ်န့ၣ် ကအိၣ်ဒီးဖဲန့ၣ်တဖျၢၣ်လီၤနီၤ. ဒီးလၢနကျါန့ၣ် ကလီၤဝဲဒၣ်အိၣ်တ့ၢ်အဃိသတးဒီး BGF လီၤဒီး ပလဲၤခးကီကီယၤနီၤ, ခးလီၤဟိဝ့ၢ်လၢဝဲသူမွဲန့ၣ်ထံးဘၣ်န့ၣ် မ့ၢ်ရှဲမ့ၢ်ပျီမ့ၢ်ကၠီန့ၣ်ဘၣ်လဲၣ်နီၤ. ဒီးယကစးတဲဝဲဒၣ်လၢ တၢ်ကစီၣ်လၢတၢ်ခးလီၤတဲာ်ဝဲဒၣ်ဒုၣ်ဒါသုးမီၤစိရိၤအသုး အကဘီယူၤသုးနီၤ မဟါတနံၤန့ၣ် ကဆ့သုးမုၢ်ဒိၣ်ခးလီၤတဲာ်ဝဲမဟါတနံၤန့ၣ် ခးဝဲန့ၣ်ကဘီယူၤန့ၣ်ခံဘ့ၣ်မးနီၤ. တၢ်ကစီၣ်ပာ်လၢန့ၣ်ခံဘ့ၣ်န့ၣ် အတၢ်ဘၣ်လီၤတဲာ်ဝဲဒၣ်အူထီၣ်ဝဲန့ၣ်တဘ့ၣ် လီၤတဲာ်ဝဲလၢပှၢ်ပူၤန့ၣ် ပှၤလဲၤထံၣ်ဝဲဒီးပှၤ post လီၤတၢ်ဂီၤတၢ်ဖီၣ်ခဲလၢာ်လံနီၤ. တၢ်မၤဝဲတဘ့ၣ်န့ၣ် အက့ၤကၠီၣ်လီၤဝဲလၢ ကဆ့ကီၢ်စဲၣ်ဖဲရွှ့ၣ်ကူ ကီၢ်ဆၣ်ကိးပူၤနီၤ, အဒိဒုၣ်ဒါသုးမီၤစိရိၤခီၣ်သုးရ့ၣ် ခလရ 56 အသုးရ့ၣ်ကိးပူၤနီၤ. ဘၣ်ဆၣ်နာ်က့ဖဲတနံၤညါမုၢ်ဃၢ်လီၤဖဲမုၢ်ကီၢ်န့ၣ် အဝဲဒၣ်တၢ်လဲၤနုာ်လီၤခးလီၤလဲဝဲလၢကၠီလံတၢ်ကစီၣ်ပာ်ဖျါဝဲနီၤ. ကဆ့ကီၢ်စဲၣ်န့ၣ် ဖဲရွှ့ၣ်ကူကီၢ်ဆၣ် ဒုၣ်ဒါသုးမီၤစိရိၤ ခလရ န့ၣ် ခီၣ်သုးရ့ၣ် 56 အသုးရ့ၣ်ကိးပူၤ ဒုၣ်ဒါသုးမီၤစိရိၤကဘီယူၤလၢတၢ်ခးမၤက့ၤကၠီၣ်လီၤဖဲန့ၣ်န့ၣ် ပဝဲဒၣ် KIA နီၤ ကဆ့တၢ်ပျၢၤသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤခး ဖဲတနံၤညါအံၤနီၤ လဲၤခးကၠိဝဲဒၣ်ဒီး ကျိဖးဒိၣ်ဒီးလီၤတဲာ်ဘၣ်ဝဲဒၣ်ဖဲ တၢ်လီၢ်န့ၣ် လိၤလိၤအဃိန့ၣ် ဘၣ်ဟးဂီၤဝဲဒၣ် အဝဲဒၣ်ကဘီယူၤလၢအကၠီၣ်လီၤမဟါတဘ့ၣ်န့ၣ်နီၤ အိၣ်ဝဲဒၣ်က့ၤန့ၣ် စံးဝဲဒၣ်န့ၣ်လီၤနီၤ. ဖဲတနံၤညါလါမ့ၤ 21 သီ မုၢ်ဃ့ၢ်လီၤ 2 နၣ်ရံၣ်ဃၣ်ဃၣ်နီၤ တၢ်နုာ်ခးဝဲဒၣ်ကဘီယူၤလၢက့ၤကၠီၣ်လီၤဝဲဒုၣ်ဒါသုးမီၤစိရိၤအသုးကလၢၤတၢ်တဘ့ၣ်န့ၣ် မ့ၢ်ဝဲဒၣ်လၢ NR17 နီၤ MiG-17 NR17 တကိးက့ၤနီၤ ကဘီယူၤ helicopter တဘ့ၣ်န့ၣ်နီၤ KIA ကဆ့တၢ်ထူၣ်ဖျဲးသုးမုၢ်ဒိၣ်လၢသုးက့ 11 တပ်မဟာ 11 တပ်မဟာ 11 နီၤ အသုးကရၢသ့ၣ်တဖၣ်လဲၤခးကၠိဝဲဒၣ်ကျိဖးဒိၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ကဘီယူၤဝဲန့ၣ်ဒီး ကဘီယူၤန့ၣ် အတၢ်က့ၤကၠီၣ်လီၤဖဲန့ၣ်ဘျီန့ၣ် အဝဲဒၣ်ကဘီယူၤအခိၣ်ဃီန့ၣ် အဝဲဒၣ်တြီဃာ်ဝဲဒၣ်ဒီးကါနီၤ တြီဃာ်ဝဲဒၣ်တဲသးဆၣ်ကးကါလၢကါလၢကါထးနီၤ ကါလၢကါတီထွံၣ်ဒီးထး ဒီးကါလၢကါဖးဒိၣ်မးနီၤ ထြၣ်ကါ ကါဖးဒိၣ် လၢအဝဲဒၣ်ခီဖျိကဘီယူၤကၠီၣ်လီၤဖဲန့ၣ် အကပၤန့ၣ် အိၣ်ဝဲဒၣ် အဝဲဒၣ်တကပၤန့ၣ် ကါတခိၣ် လၢမဲာ်ညါတခိၣ် လီၢ်ခံတခိၣ်ဒီး ကါလွံၢ်ခိၣ် ဘၣ်ဆၣ်နာ်က့လီၤတဲာ်ဝဲဒၣ်ဘၣ်ကဘီယူၤဘျီ ပိၢ်ဖးထီၣ်ဖဲန့ၣ် ကဲထီၣ်ဘျီ ဘၣ်ဃုာ်ဒီးဝဲဒၣ်ကါ လွံၢ်ခိၣ်ခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါနီၤ ရွှ့ၣ်ကူကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤခီၣ်သုးရ့ၣ် 56 အသုးကလၢၤပူၤ helicopter တဘ့ၣ်လၢအက့ၤကၠီၣ်လီၤဝဲလၢအရေးပေါ်နီၤ လၢဂ့ၢ်ဂီၤအူလၢ သုးကရၢကိးပူၤန့ၣ် ဖဲတဟါ တနံၤညါမုၢ်ဃ့ၢ်လီၤ 2 နၣ်ရံၣ်ဘျဲၣ်ဘျဲၣ်နီၤ သုးက့ ကဆ့သုးမုၢ်ဒိၣ်သုးက့ 11 လဲၤခးကၠိဝဲဒီးကျိဖးဒိၣ်နီၤ ကျိဖးဒိၣ်န့ၣ် တၢ်လီၤတဲာ်ဝဲဒၣ် ကွဲးတံၢ်မၤသွါသ့နီၤ ခီဖျိလီၤတဲာ်ဘၣ်ဝဲတီတီလိၤလိၤဖဲကဘီယူၤတၢ်လီၢ်နီၤ ခးကၠိဝဲဒၣ်ဂၤဝဲဒၣ်ကျိဖးဒိၣ်န့ၣ် လွံၢ်ဖျၢၣ်ဒၣ် လွံၢ်ဖျၢၣ်န့ၣ် တၢ်လီၤတဲာ်ဘၣ်ဖဲန့ၣ်လွံၢ်ဖျၢၣ်လၢအဃိယဲၢ်အဃိန့ၣ် ဘၣ်ဃုာ်ဝဲဒၣ်ဒီးနတဲကါလၢအိၣ်တြီတံၢ်အသးဒီး နတဲကဘီယူၤခံခိၣ်ဒီး နတဲကါထြၣ်ကါကါဖးဒိၣ်ခံခိၣ် ကါလွံၢ်ခိၣ်န့ၣ် ဘၣ်ဃုာ်လၢဘၣ်ဃုာ်ဒီးနတဲ ကဘီယူၤသ့ၣ်တဖၣ်န့ၣ် အကဘီယူၤတဘ့ၣ်န့ၣ် အူထီၣ်ဒံးဘၣ်လီၤကလဲနီၤ လီၤကလဲဝဲခဲလၢာ်လီၤနီၤ. အကဘီယူၤန့ၣ်လၢပှၤခးမဟါန့ၣ် ဘၣ်ဒီးတဲဝဲဒၣ်တၢ်ကဘၣ်ဝဲလၢ main gear နီၤ လၢပှၤထိဝဲဒၣ် gear န့ၣ်မ့ၢ်နီၤ တၢ်ကဘီယူၤကယူၤထီၣ်ဒီးန့ၣ် အဝဲကဘၣ်အိၣ်ဒီး gear ထိ gear လၢကယူၤထီၣ်ယၤန့ၣ် အတၢ်ဘၣ်ကဘ့ၣ်ထိ gear န့ၣ်လီၤအဃိန့ၣ် ယူၤထီၣ်သ့ၣ်ဘၣ်က့ၤကၠီၣ်လီၤဝဲဒၣ် ဂ့ၢ်ကီးအိၣ်လၢနတဲ ရွှေကူ ကီၢ်ဆၣ်ကိၣ်ပူၤ အသုးကလၢၤတၢ်လီၢ်တတီၤ အဝဲဒၣ်သုးကလၢၤန့ၣ် ခလရ 56 အသုးကလၢၤကိၣ်ပူၤန့ၣ်မး ကဘီယူၤန့ၣ် အပျးလီၤဝဲဒၣ်ဒီး ပခးဝဲဒၣ်ဒီး အဝဲဒၣ် video နီၤခဲလၢာ်နီၤ ယကွၢ်လီၤတံၢ်က့ၤနီၤ တၢ်ကစီၣ်အမံၤဒိၣ်ဖဲမဟါတနံၤန့ၣ် အတၢ်ဂ့ၢ်ကျိၤလဲၤသးကါ ယကွၢ်လၢ video ပှၤပျးဒီးပှၤတဲဝဲန့ၣ် အလိၤလိာ်သး ကဘီယူၤန့ၣ် ဘၣ်ဒီးအတၢ်ကဘၣ်လၢဝဲဒၣ် အယူၤထီၣ် ဟဲကၠီၣ်လီၤ ဟဲကၠီၣ်လီၤကယူၤထီၣ်အဆၢကတီၢ်ခါတပှၢ်တၢၢ် အခးဝဲန့ၣ် တမ့ၢ်လၢခးဝဲလၢ အတၢ်ယူၤမူခိၣ်ဒီးခးဖျးဝဲဒၣ်တၢ်ဘၣ်ထံၣ်လီၤတဲာ်အူထီၣ်ကန့ၣ်တၢ်န့ၣ် တၢခံသၢန့ၣ် အဝဲဟဲကၠီၣ်လီၤ ကၠီၣ်လီၤဝံၤတထံၣ်ဃီန့ၣ် ပှၤလၢအကက့ၤသ့ၣ်တဖၣ်န့ၣ် ထီၣ်ဒိးဝဲဒၣ်ကဘီယူၤနီၤ အပျဲဝဲန့ၣ်နီၤ ကဘီယူၤန့ၣ် ကၠီၣ်လီၤပူၤ ကၠီၣ်လီၤပူၤန့ၣ် အဝဲသ့ၣ်တဖၣ်ကံၣ်ထီၣ်လၢကဘီယူၤပူၤ ထီၣ်လၢကဘီယူၤပူၤန့ၣ် လၢထီၣ်ကဘီယူၤပူၤန့ၣ် ကျိဖးဒိၣ်လီၤလၢနီၤ ကျိဖးဒိၣ်လီၤန့ၣ် အလီၤန့ၣ် ပကွၢ်ကၠိဖျါမနီၤ ကစၢၤစုဝဲဒၣ်ကဘီယူၤဖးယံာ်တဘၣ်တလိၤအီၤနီၤ ကျိဖးဒိၣ်လီၤဖဲန့ၣ်ထံၣ်ဃီန့ၣ် တၢ်ကဘၣ်အီၤမနီၤ ကဘီယူၤန့ၣ် ကွဲးဝဲဒၣ်သၢဘ့ၣ်ဘၣ်ဆၣ်န့ၣ်လၢ ပထံၣ်လၢကၠီၣ်လီၤဖဲန့ၣ် ပပျး video န့ၣ် ခံဘ့ၣ်တပှၢ်တၢၢ် အတၢ်ကၠီၣ်လီၤဝဲခံဘ့ၣ်ဘျီဃၣ်ခိၣ်ဘျီ အဝဲတဘ့ၣ်န့ၣ် အဝဲတဘ့ၣ်န့ၣ် ပှၤထီၣ်အပူၤမး ပှၤလီၤတဲာ်ကဒါဒံးနီၤ ခီပညီကၠီၣ်လီၤမးတတုၤလီၤဘၣ် ကၠီၣ်လီၤတုၤလီၤ တုၤလီၤဖဲန့ၣ် အဝဲဒၣ်ကျိဖးဒိၣ်လီၤဘျီ အဝဲန့ၣ် နီၣ်ထီၣ်ဒၣ်ရဲၣ်ဝဲလၢပှၤထီၣ်ကဘီယူၤဒီး ပှၤလီၤကဲ ပှၤလီၤတဲာ်ကဒါဒံးမး နကနၣ်ဃုာ်လၢၤဝဲဘၣ် အဝဲဃၣ်ခိၣ်ဒီး တၢ်ဘျီဃီလၢတၢ်တဘ့ၣ်န့ၣ်န့ၣ် အဝဲတဘ့ၣ်န့ၣ် ပတၢ်နီၣ်ကဘၣ်အဖဲန့ၣ်လီၤ အဝဲတဘ့ၣ်န့ၣ် ဘၣ်ဝဲဒၣ်တဲ အ main gear ဒီး အဝဲတဘ့ၣ်န့ၣ် ကဘၣ်ဝဲဒၣ် တကဲလၢ ဘၣ်တကဲနာ်က့ဒီး အူထီၣ်ဝဲတန့ၢ်ဒံးဘၣ်နီၤ တမ့ၢ်ယူၤဝဲဘျီဒီး လဲၤလၢ လဲၤဝဲတုၤလၢ တၢ်တဲဝဲဒၣ် အကၠီၤစုဖံပှၤခးတၢ်လီၢ်န့ၣ် ကိးဝဲ 14 တၢၢ် တၢ် 14 တၢၢ်ဒီး ကဘီယူၤဒီးယူၤဃီၤဝဲဒၣ် 2 မံးနံးဒီး တုၤဃီလီၤနီၤ 2 မံးနံးအိၣ်ဒီးဝဲဒီး ယူၤထီၣ်တထံၣ် 1 မံးနံးဒီးတုၤဃီလၢ လီၤတဲာ်ဖဲန့ၣ်မးနီၤ တၢ်လီၤတဲာ်အူထီၣ်တဘ့ၣ်န့ၣ် အလီၤတဲာ်တဘ့ၣ်ပူၤန့ၣ် ပှၤသ့ၣ်ညါလီၤတံၢ်လီၤမးနီၤ ပၣ်ဃုာ်ဝဲဒၣ်သုးခိၣ်ဒိၣ်နီၤ သုးခိၣ်ဒိၣ် ဗျူဟာမှူး ခဲလၢာ်နွံဂၤနီၤ လၢပှၤနီၣ်ကဘီယူၤန့ၣ် ပှၤနီၣ်ကဘီယူၤန့ၣ် အကၠိၣ်န့ၣ် ပထံၣ်ဘၣ်ဒံးမးနီၤ ပှၤ post လီၤဝဲန့ၣ် တၢ်ပှၤနီၣ်ကဘီယူၤဖိန့ၣ် အဝဲ တၢခံသၢကဘီယူၤကဲထီၣ်န့ၣ် အဝဲကခွ့လီၤဝဲဘၣ်ဒီးနီၤ အလံာ်ထံန့ၣ် ဝဲလၢ်သးတချုးဘၣ် လၢ်သးတချုးဘၣ်ကလီၤတဲာ်ဖဲန့ၣ်ဒီး အဘၣ်ဒိဒီးသံဝဲမးနီၤ မ့မ့ၢ်လၢအကျါန့ၣ် အူထီၣ်ဃုာ်လၢကဘီယူၤပူၤလၢာ်လီၤ ပထံၣ်က့ၤဝဲလၢအဃံလီၤမးနီၤ အမိၢ်ပှၢ်ဒံးပှၤတသ့ၣ်ညါလၢၤဘၣ်. ကန့ၣ်သိးတနံၤညါအံၤ လဲၤခးလီၤဒီးဝဲတဲဖဲ ကချ့ၣ်သုးမုၢ်ဒိၣ်လဲၤနုာ်ခးလီၤဝဲဖဲန့ၣ် တဲဝဲဒၣ် ဘၣ်ဒိအူအီၣ်လီၤကလဲလဲၣ်ကၠီလီၤနီၤ. မ့ၢ်တဟါညါအံၤဒုး မ့မ့ၢ်လၢအဘီမၢ်သ့ၣ်တဖၣ်န့ၣ် ဝဲဒီးကတဲဒီးဝဲကလဲၣ်နီၤ မဟါတနံၤန့ၣ် တဲဝဲလၢ အဝဲသ့ၣ်န့ၣ် လံၣ်အီၣ်တၢ်နီၤ ပၢၢ်တုၤလၢ စီၤမ့ထိန့ၣ် လံၣ်ဝဲလၢတၢ်ကဘီယူၤန့ၣ် ပှၤတခးဘၣ်နီၤ ခီဖျိလၢအဝဲဒၣ်ယူၤထီၣ်ဝဲဒၣ်စဲးဟးဂီၤအဃိဒီးတၢ်လီၤတဲာ်လီၤနီၤ. အကၢ်ကဘၣ်လံၣ်ဝဲယါန့ၣ်နီၤ မ့ၢ်တလံၣ်ဝဲယါန့ၣ်ဘၣ်န့ၣ် ပှၤသုးမုၢ်ဒိၣ်န့ၣ် တၢ်သးသဟီၣ်တအိၣ်လၢၤဘၣ်မးနီၤ. အဝဲဒၣ်ကဘီယူၤမ့ၢ်အါကိၢ်တသ့လၢၤဘၣ် အခီပညီလဲၤသးယါန့ၣ်မးနီၤ. အဝဲသ့ၣ်တဖၣ်န့ၣ် အါကိၢ်ဝဲလၢကဘီယူၤတခါလၢအသုးမုၢ်ဒိၣ်န့ၣ် သ့ၣ်ညါလၢကဘီယူၤအိၣ်ဒံးအဃိန့ၣ် အသးဆူၣ်ဒံးဒၣ် မ့ၢ်သ့ၣ်ညါလၢကဘီယူၤ မ့ၢ်ကဲမ့ၢ်တန့ၢ်လၢၤဘၣ်န့ၣ် အဝဲသ့ၣ်န့ၣ် အဝဲဒၣ် တၢ်သးဆူၣ်တအိၣ်နီတမံၤလၢၤဘၣ်မးနီၤ. အကွဲးဝဲဃီန့ၣ် တဲဝဲဒၣ် သုးက့ 11 ဘၣ်နီၤ ကျွန်တော်တို့ တပ်မဟာ 11 အဖွဲ့တွေနော် လက်နက်ကြီးနဲ့ သွားထုတာနော် ကွက်တိထိသွားပြီးတော့ အကုန်လုံး ကြေမွသွားပြီး လက်နက်ကြီး လေးလုံး ပစ်တာ လေးလုံး ထိမှန်သွားတာ ခီပညီ ခးဝဲဒၣ် ဒီးကျိဖးဒိၣ်လွံၢ်ဖျၢၣ်န့ၣ် တၢ်လီၤတဲာ်ဝဲဒၣ် ဘၣ်ဝဲဒၣ်လိၤလိၤမး ကွက်တိန့ၣ် ဘၣ်ဝဲဖးခၢၣ်ဒၢၣ်အဃိန့ၣ် ဘၣ်ဝဲလွံၢ်ဖျၢၣ်လၢာ်မး ကၢ်ထီၣ်ဒီးကဘီယူၤန့ၣ် လီၤကလဲနီၤ အူထီၣ်ဒီးတပှဲၤဘၣ်နီၤ. အဝဲမ့ၢ်ဝဲဒၣ်တၢ်ကစီၣ်လၢအမုာ်နီၤ ကချ့ၣ်န့ၣ်ခး လၢကချ့ၣ်န့ၣ်ခးလီၤဝဲဒၣ် ခးလီၤတဲာ်ဝဲဒၣ်ကဘီယူၤခဲလၢာ်န့ၣ် မဟါပာ်ဖျါဝဲဒၣ်န့ၣ် ဒီးဖဲမဟါတဘ့ၣ်န့ၣ် ခဲလၢာ်ယဲၢ်ဘ့ၣ်ဘၣ်. ဘၣ်ဒီးခဲလၢာ်ဒီးမဟါန့ၣ် ဃုဘ့ၣ်နီၤ တနံၤညါမ့ၢ်ဘၣ်ဒီးတဘ့ၣ်ဒီးဘျီန့ၣ် နွံဘ့ၣ်နီၤ. ကချ့ၣ်သုးမုၢ်ဒိၣ်န့ၣ် ခးဝဲဒၣ်ကဘီယူၤ အလီၤတဲာ်အါကတၢၢ်လီၤမးနီၤ. ပှၤလၢအဂၤန့ၣ်ခးလီၤတဲာ် ယဲကချ့ၣ်အဝဲဒၣ် AA န့ၣ်ခးလီၤတဲာ်က့မးလၢ လၢပှၤဂၤန့ၣ်ခးလီၤတဲာ်အိၣ်ဘၣ်န့ၣ် ကအိၣ်ဝဲဒၣ်အံၤလၢနီၤ. လၢ ND န့ၣ်မးန့ၣ်ခးဝဲလီၤတဲာ်အိၣ်က အခးလီၤတဲာ်အါကတၢၢ်ကချ့ၣ်လီၤနီၤ. ဒီးပဝဲဒၣ်ကညီနာ်က့လၢ ခီရဘၣ်သုးကျိၤန့ၣ်လၢပူၤတ့ၢ်န့ၣ် ခးလီၤတဲာ်လၢမၠၣ်ဝတံၤတဘ့ၣ်ယမးနီၤ. အဝဲဒၣ် ကၠိရိကီၢ်တၢၢ် တမ့ၢ် helicopter တခါန့ၣ် တဲကီၢ်ကၠိရိကီၢ်တၢ်ကျါန့ၣ် အပှ့ၤမ့ၢ်ကဒိၣ်နီၢ်မ့ၢ်လၢ helicopter ဒံးဧါ. ဒိဝဲဒၣ်တၢ်ခိၣ်အနၢ်လဲၤလဲၤလၢအသုး တၢ်လၢကဘီယူၤသ့ၣ်တဖၣ်န့ၣ် အဝဲမ့ၢ်တၢ်ကစီၣ်လၢအမုာ်လီၤမးနီၤ. ဒီးတၢ်ကစီၣ်လၢအဂၤယထံၣ်ဘၣ် ယထံၣ်ဘၣ်တၢ်ကစီၣ်လၢ စိတ်ဝင်စား အိၣ်ဝဲဒၣ်ခံဘီလီၤနီၤ. ဝဲဒၣ်လၢ သုးက့နွံဒီးပှၤသုးမုၢ်ဒိၣ်သ့ၣ်တဖၣ် ထီၣ်မၤနၢၤတၢ် ခီဖျိတၢ်မၤနၢၤအဃိဒီး ပှၤမၤလၤကပီၤတနံၤညါနီၤ. မ့ၢ်ဝဲဒၣ် တၢ်ကစီၣ်လၢပဟ့ၣ်ဆူၣ်ထီၣ်ပသုးမုၢ်သံၣ်ဘိအဂ့ၢ်မ့ၢ်နီၤ, မ့ၢ်ဝဲလၢတၢ်လၢအဂ့ၤလီၤနီၤ. ဒီးတၢ်ကစီၣ်ခဲလၢာ်တနံၤညါအိၣ်ပှဲၤဒီး စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး.